Okay, ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဂီၤညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတဂီၤညါလၢကတဲပၠးကဒီးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဘၣ်ဃးဒီးတၢ်ဒုးတၢ်ယၤကစီၣ် လၢသုးမီၤစိရိၤတကပၤ ဆၢကတီၢ်ခဲအံၤ ဟဲကွံာ်လီၤမ့ၣ်ပိၢ် ဟဲတၢၤလီၤမ့ၣ်ပိၢ်လၢသုးက့နွံတၢ်ပၢဟီၣ်ကဝီၤ လၢကျ့ၣ်ဖိကျိသဝီမ့ၢ်နီၤ. ပှၤလၢအိၣ်လၢကျ့ၣ်မိၢ်ချံကျ့ၣ်မိၢ်ထၣ်နီၤ, အဝဲပူလူပျီတၢ်ပၢ်န့ၣ်ဒုး ဆိကမိၣ်ကသ့ၣ်ညါဝဲလီၤနီၤ, တၢ်ပၢ်န့ၣ်ချၢၣ်ဒ့ချၢၣ်ကးတပၢ်န့ၣ်မ့ၢ်နီၤ. တၢ်လီၢ်တဘူးတယံၤဒီးအဝဲကီၢ်ဆၢ ဟီၣ်ကဝီၤတပၢ်န့ၣ်ဒုး ခဲသုးမီၤစိရိၤ စးထီၣ်ဟူးဂဲၤဝဲလံမ့ၢ်နီၤ, တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်ကပိာ်ထွဲထီၣ်ခံခါတခါဒုန့ၣ် ဒီပုၢ်ဒီဝဲၢ်နီၤ, တၢ်တခါဒုယဆိကမိၣ် ယတဖးလၢပယီၤကျိာ်စ့ၢ်ကီးဘၣ် သနာ်က့ ယဖးမုၢ်ကီးတစဲးဖိ, ဒီးကတဲပၠးစ့ၢ်ကီးဒီပုၢ်ဒီဝဲၢ်လၢအဖုၣ်မ့ၢ်နီၤ. ခဲအံၤန့ၣ် BGF န့ၣ် အဝဲဃ့ထီၣ်ဝဲ ဒ်သိးကန့ၢ်ဘၣ်က့ၤ မြဝတီ ဝ့ၢ်မ့ၣ်အူအဂီၢ်န့ၣ် အဝဲဃ့ထီၣ်ဝဲလၢအဝဲတီၣ်ထီၣ်လံာ်ပရၢဆူ အဝဲဒၣ်သုးမီၤစိရိၤ အဝဲကီၢ်စဲၣ်ပဒိၣ်အအိၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် အတဒိးန့ၢ်ဘၣ်ဝဲတၢ်စံးဆၢဘၣ်တၢ်ဂ့ၢ်တခါစ့ၢ်ကီးမ့ၢ်နီၤ. အဃိန့ၣ် ပကလဲၤဆိဝဲဒၣ်လၢသုးက့နွံတၢ်ဂ့ၢ်တခါအံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် တၢ်ကြဲၢ်ကီၢ်ဆၣ်လၢပသ့ၣ်ညါဝဲကျ့ၣ်ဖိကျိသဝီဒီးတၢ်လီၢ်တဘူးတယံၤဒီးကျ့ၣ်ဖိကျိ တၢ်လီၢ်ဟီၣ်ကဝီၤသဝီလၢအကပိာ်ကပၤဖဲန့ၣ်တဖၣ် ဖဲတၢ်တသီခံသီအတီၢ်ပူၤအံၤ ခီဖျိတၢ်ဒုးကဲထီၣ်အဃိ တၢ်ဒုးကဲထီၣ်ဝဲဝံၤလီၢ်ခံ သုးမီၤစိရိၤကပၤဟဲခးလီၤတၢ်ဟဲတၢၤလီၤဝဲမ့ၣ်ပိၢ်ဒီး ကဘီယူၤအဃိ ဆၢကတီၢ်ခဲအံၤ ပှၤဒူဖိသဝီဖိတဖၣ် ဃ့ၢ်ထီၣ်ဝဲလၢကီၢ်ကၠီၣ်တဲၣ် ကီၢ်ဆၢတၢ်လီၢ်ဟီၣ်ကဝီၤတဖၣ်အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. တဲဝဲ တၢ်ကဲထီၣ်သးန့ၣ် ဆၢကတီၢ်ဖဲလါဖ့ၤဘြူၤအါရံၤအလီၢ်ခံကတၢၢ်တနွံအံၤ KNLA သုးက့နီၣ်ဂံၢ် 7 ဟီၣ်ကဝီၤပူၤ ကျ့ၣ်ဖိကျိသဝီအကပၤ သုးမီၤစိရိၤသုးကလၢၤလၢအအိၣ်ဆီလီၤအသးဖဲန့ၣ် သုးမီၤစိရိၤအသုးဖိဒီး KNLA သုးပာ်ဖှိၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဝံၤအလီၢ်ခံ ဆၢကတီၢ်ဖဲပူၤကွံာ်လါဖ့ၤဘြူၤအါရံၤ 25 သီ 2025 အနံၤန့ၣ် သုးမီၤစိရိၤကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်ခံဘျီဝံၤ တနံၤအံၤစ့ၢ်ကီးဖဲလါဖ့ၤဘြူၤအါရံၤ 27 သီ 2025 နံၣ် ဂီၤခီစ့ၢ်ကီးဟဲတၢၤလီၤကဒီးဝဲမ့ၣ်ပိၢ်တဘျီန့ၣ်လီၤ. တဲဝဲဒၣ် တၢၤလီၤဝဲမ့ၣ်ပိၢ်တဖၣ်လၢကမျၢၢ်ဒူသဝီအိၣ်ဆိးတၢ်အလီၢ်အကျဲတဖၣ်န့ၣ်လီၤ. ဆၢကတီၢ်ဖဲတၢ်ခးလိာ်သး ကျိတဖၣ်သီၣ်ထီၣ်ဖဲကျ့ၣ်ဖိကျိသဝီအကပၤအခါန့ၣ် ပှၤသဝီဖိဖဲကျ့ၣ်ဖိကျိသဝီတဖၣ်န့ၣ် စးထီၣ်သုးတဒၢ ဒီးဃ့ၢ်ပလဲၤပာ်စၢၤအသးလံန့ၣ်လီၤ. ဖဲန့ၣ်အခါလၢတၢ်ဒုးကဲထီၣ်အခါန့ၣ်မ့ၢ်နီၤ, ဘၣ်ဆၣ်မ့မ့ၢ်လၢသဝီအဂၤတဖၣ်ဖဲလၢသုးမီၤစိရိၤကဘီယူၤ ဟဲတၢၤလီၤမ့ၣ်ပိၢ်ဝံၤအလီၢ်ခံမး သဝီဖိတဖၣ်န့ၣ် စးထီၣ်ဃ့ၢ်ဝဲဒၣ်န့ၣ်လီၤ. ဆၢကတီၢ်ဖဲလါဖ့ၤဘြူၤအါရံၤ 27 သီ 2025 ဂီၤခီအခါန့ၣ် ကဘၣ်ဖဲ 8 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤ ဟဲဆှၢတၢ်ဖဲကျ့ၣ်ဖိကျိသဝီကပၤ သုးမီၤစိရိၤသုးကလၢၤအဖီခိၣ်ကပိာ်ကပၤဝံၤ ကဘီယူၤခံဘ့ၣ်န့ၣ် ယူၤဝ့ၤဝီၤဝံၤဒီးတၢၤလီၤဝဲမ့ၣ်ပိၢ်တဘျီစ့ၢ်ကီးန့ၣ်လီၤ. တဲဝဲဒၣ် သနာ်က့သဝီပူၤဒု ပှၤတအိၣ်လၢၤနီတဂၤဘၣ်န့ၣ် ကျ့ၣ်ဖိကျိသဝီဖိတဖၣ်စံးဝဲဒၣ်န့ၣ်လီၤ. သဝီဒ်အမ့ၢ်ကျ့ၣ်ဖိကျိ ကျ့ၣ်မိၢ်ခံ မဲၢ်ကဲ သဝီတဖၣ်အံၤ သဝီဖိတဖၣ်ဟဲဃ့ၢ်အိၣ် ကဒုဝဲဆူ နိၣ်ဘိ မဲၢ်ဖျူလၢပဟၢနီၤ, နိၣ်ဘိ နိၣ်ဘိ မဲၢ်ဖျူလၢပဟၢနီၤ, သဝီလၢကၠီၣ်တဲၣ်ကီၢ်တကပၤန့ၣ်လီၤ. တကပၤတခီ ကၠီၣ်တဲၣ်သုးဒီးပှၤဘၣ်မူဘၣ်ဒါတဖၣ် လဲၤဝဲဆူသဝီလၢ ပှၤဟဲဃ့ၢ်အိၣ်ကဒုအလီၢ်အကျဲတဖၣ်ဒီး ကၠီၣ်တဲၣ်သုးဒီး ပှၤဘၣ်မူဘၣ်ဒါတဖၣ် ဟးသမံသမိးဝဲဟံၣ်လၢပှၤဟဲဃ့ၢ်အိၣ်ကဒုသ့ၣ်တဖၣ်ဒီး ဟးသမံသမိးတၢ်အိၣ်ဝဲစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ပှၤဘၣ်ကီဘၣ်ခဲလၢဟဲဃ့ၢ်အိၣ်ကဒုဖဲန့ၣ်တဖၣ်အံၤ ဒီးတၢ်အီၣ်တၢ်အီတၢ်ကဟုကယာ်အဖီခိၣ်န့ၣ် ဂ့ၢ်ဂီၢ်အူအဖီခိၣ်အံၤမ့ၢ်ဝဲဒၣ် ပှၤလၢဟီၣ်ကဝီၤဖဲန့ၣ် ခရံာ်တၢ်အိၣ်ဖှိၣ်တဖၣ် အတၢ် ခီပညီခရံာ်တၢ်အိၣ်ဖှိၣ် ပှၤခရံာ်ဖိသ့ၣ်အိၣ်ဖဲန့ၣ်ဒူၣ်ဒူၣ်မ့ၢ်နီၤ တဖၣ်မ့ၢ်နီၤ တၢ်အိၣ်ဖှိၣ်တဖၣ်န့ၣ် လဲၤမၤစၢၤပာ်စၢၤဝဲအဝဲသ့ၣ်န့ၣ်လီၤ. ဆၢကတီၢ်ခဲအံၤ သုးက့နွံဟီၣ်ကဝီၤပူၤ တၢ်လီၢ်လၢအဘူးဒီးအကွၢ်ဆၢၣ်မဲာ်ဒီးကီၢ်ဆၢတကပၤ သုးမီၤစိရိၤကဘီယူၤဟဲတၢၤလီၤတၢ်ခးလီၤတၢ်အဃိ သဝီလၢအအိၣ်ဘူးဒီး သုးမီၤစိရိၤအသုးကလၢၤမ့ၢ်ဂ့ၤ, တၢ်လီၢ်ဟီၣ်ကဝီၤလၢကီၢ်သူလ့ၤကၠိ လၢတဖၣ်မ့ၢ်ဂ့ၤ တနီၤန့ၣ် တၢ်ဘၣ်ပ့းက့ၤဝဲလံ. ပှၤဟီၣ်ကဝီၤထူလံၤတဖၣ်စ့ၢ်ကီးခဲအံၤအိၣ်ဝဲဒၣ်ဒီးတၢ်ပလီၢ်ဒီးတၢ်ကတီၤသး ဒီးတၢ်အိၣ်သးအဖီခိၣ်အံၤန့ၣ်လီၤ. ဆၢကတီၢ်ခဲအံၤဘၣ်ဃးဒီး KNLA သုးက့နီၣ်ဂံၢ် 7 ဟီၣ်ကဝီၤပူၤ တၢ်ဒုးကစးထီၣ်အသးဒိၣ်ဒိၣ်မုၢ်မုၢ် တၢ်အိၣ်သးအဖီခိၣ် တၢ်ဂ့ၢ်တဖၣ် တၢ်ကစီၣ်ဝဲၤကျိၤတဖၣ် ကိးသံကွၢ်ဝဲဒၣ်ဒီး KNU ပှၤဘၣ်မူဘၣ်ဒါအဖၢမုၢ်န့ၣ်လီၤ. ဆၢကတီၢ်ဖဲအပူၤကွံာ် 2024 နံၣ် လါမးၡးအခါန့ၣ် KNU KNLA သုးက့နီၣ်ဂံၢ် 7 ဟီၣ်ကဝီၤပူၤလၢအမ့ၢ်ဝဲတနံၤဆါကီၢ်ဆၣ် မီၤစိရိၤသုးကလၢၤလၢအမ့ၢ်ဝဲယံၤကွဲဒီး တၢ်လီၢ်န့ၣ် ခီဖျိလၢ KNLA သုးတပၤ ထီၣ်ခးဒီးမၤန့ၢ်တ့ၢ်ဝဲတဘျီဝံၤဖဲန့ၣ်ဝံၤ သဝီဖိသ့ၣ်တဖၣ်နၢ်ပၢၢ်ဝဲဒၣ်လၢ အမ့ၢ်ဝဲဒၣ် သုးက့နွံဟီၣ်ကဝီၤပူၤန့ၣ် တၢ်အိးထီၣ်ဝဲတၢ်ဒုးအမဲာ်သၣ် ဖဲန့ၣ်လံလံလံ ဒီးတုၤလၢခဲအံၤန့ၣ် ဒူဖိသဝီဖိ ပှၤဟီၣ်ကဝီၤဖိလၢသုးက့နွံဟီၣ်ကဝီၤတဖၣ် ဘၣ်ယိၣ်ဝဲလၢတၢ်ဒုးကကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် ခါဆူညါန့ၣ် မျးကယၤအါဝဲဒၣ်န့ၣ်လီၤ. ဒီးယဆိကမိၣ်ဒီး ဒီပုၢ်ဒီဝဲၢ်လၢပှၤလၢအအိၣ်ဘၣ်လၢနူၤဘိတဖၣ်ဒီးကသ့ၣ်ညါလီၤမ့ၢ်နီၤ. တၢ်လၢနူၤဘိသဝီန့ၣ် အိၣ်ဖးယံာ်လံယံာ်နီၤ. သနာ်က့န့ၣ် နူၤဘိန့ၣ် ယဟဲတုၤဘၣ်အဆိကတၢၢ်တဘျီန့ၣ် လၢ 1993 ခါန့ၣ် အဝဲဖဲန့ၣ်ခါန့ၣ်ဒုး တၢ်တလဲၤထီၣ်လဲၤထီဘၣ်နီၤ, အိၣ်ဒၣ်ပှၤမၤအီၣ်စ့ဖိမတၤဖိ အိၣ်ဒၣ်ပှၤကစၢၢ်ခိၣ်လီၤမ့ၢ်နီၤ. ဒီးလၢခံကတၢၢ် ဝဲဒၣ် 97 96 ဖဲမၤနၢၤပျီလီၤ 98 96 န့ၣ် ယဟဲအိၣ်ဘၣ်ဟဲအိၣ်ဖဲနူၤဘိသဝီန့ၣ် လၢတလးအီကျါတကုာ် ဘၣ်မနုၤအဃိလဲၣ် ဖဲန့ၣ် ကအိၣ်တနံၣ်ဘျဲၣ်ညါ လၢခံမး 97 မးဒီး ဖဲတုၤလၢ ဖဲအိၣ်ဒၣ်လၢ မဲၢ်လးဒဲကဝီၤမ့ၢ်နီၤ ဖဲသုးထီၣ်သးဒ်န့ၣ် ဖဲန့ၣ်ခါန့ၣ် တၢ်ဒုးကဲထီၣ်မးမးလီၤ. တၢ်ဒုးကဲထီၣ်ဝဲလၢပတဲဒိ လၢအဝဲနူၤဘိတလးအီကျါဆၢခိၣ်ဒီးလဲၤထီၣ်ဝဲဒၣ်လၢ ဒ်သိးလၢပူလူပျီနီၤ လၢတပၤန့ၣ် တၢ်ဒုးကဲထီၣ်ပူလူပျီပူလူထၣ်တပၤန့ၣ် တၢ်ဒုးကဲထီၣ်မးမးလီၤ. ဒီးလၢမဲၢ်ကဲန့ၣ် တၢ်ဒုးကဲထီၣ်လီၤ. အဝဲကျ့ၣ်မိၢ်ထၣ်တပၤန့ၣ် တၢ်ဒုးကဲလီၤ. ဖဲန့ၣ်ခါန့ၣ် ပတဲမးတၢ်ကတိၤလၢလၢ အဝဲခိၣ်ဘိဘီခံမ့ၢ်နီၤ ဖဲနူၤဘိဟီၣ်ကဝီၤတခွ့ၣ်တခီနီၤ မဲၢ်ကဲခံ အဝဲဒၣ်ပကတဲယၤလဲၣ် အဝဲ ပူလူထၣ် ပူလူပျီလီၤလၢလၢပှဲၤဟၢဒီးလီၤကျ့ၣ်မိၢ်ထၣ်တၢ်ပၣ်ဒီးပှၤလၢမံၤဒိၣ်ဖဲန့ၣ်ခါန့ၣ် အဝဲဒၣ်နဲၣ်မီၤလါအဖှဲးမ့ၢ်နီၤ ဆၢကတီၢ်ဖဲန့ၣ်ခါန့ၣ် သဲးလိၤကိအိၣ်လၢအဝဲဒၣ်ဖဲ နူၤဘိတလးအီကျါဆၢခိၣ်တစဲးဝဲန့ၣ် ဖဲန့ၣ်ခါန့ၣ်ဒုး တၢ်ကီတၢ်ခဲအိၣ်ဖးဒိၣ်ညါ ဒီးဆၢကတီၢ်ဖဲ 96 97 ခါန့ၣ် ကါကျဲတဖျိဘၣ် နူၤဘိန့ၣ်ဒုး ကါကျဲအိၣ်ဒၣ်လၢ အိၣ်ဒၣ်လၢအဝဲကါကျဲလၢပှၤကစၢ်ဖျးဒ့ပာ်စၢၤဝဲကစၢၢ်ကျဲဒ်န့ၣ်လီၤ. တမ့ၢ်လၢကါကျဲဒ်သိးလၢ အဝဲဒၣ်ကါစံၣ်ဘံလၢမံၤဖဲန့ၣ်ခါတဖျိဘၣ်. လၢခံ 97 ထီၣ်မးဘၣ်ယၤ ကါကျဲန့ၣ်ဖျိထီၣ်ဂ့ၤ ဂ့ၤဒီးကျဲမုၢ်လၢ်အိၣ်ဒီးမ့ၢ်နီၤ. သနာ်က့လၢယဟဲအိၣ်အစူၤခါန့ၣ်ဒုး နူၤဘိသဝီဒီးယဟဲအိၣ်အစူၤခါန့ၣ်မ့ၢ်နီၤ တမ့ၢ်ဒ်သိးခံခဲဘၣ် လၢယဟဲအိၣ်ဘၣ်ခါန့ၣ် ဒီးနူၤဘိတလးအီကျါဒီးနူၤဘိဘၢၣ်စၢၤန့ၣ် ဘၣ်လဲၤဖးယံာ်ညါ ဖဲန့ၣ်ခါန့ၣ် အိၣ်ဒၣ် စံာ်ပျီပူၤလီၤမ့ၢ်နီၤ. စံာ်ပျီပူၤဒီး နဘၣ်လဲၤခီဂာ်ဝဲပှၤတီၤဒီး နအိၣ်လၢတလးအီကျါန့ၣ် နကဟဲထီၣ်ကၠိလၢနူၤဘိန့ၣ် နဟဲထီၣ်ယူၤကၠိန့ၣ် နဘၣ်ဟဲထီၣ်ဝဲဒၣ်လၢခီၣ် နဘၣ်ဟဲခီဝဲတတီၤတီၤမ့ၢ်နီၤ. ဒီးဖဲန့ၣ်ဒုးပှၤလၢအိၣ်ဘၣ် ဒီးတၢ်လီၢ်ဟီၣ်ကဝီၤဘၣ်အံၤတကိးလၢၤဘၣ်မ့ၢ်နီၤ. မ့ၢ်ကိးန့ၣ် အဝဲတၢ်လီၢ်ဘၣ်န့ၣ်ဒီး တၢ်ဘၢၣ်စၢၤဖဲန့ၣ်ဒီး နဘၣ်လဲၤခီဝဲကထံကျိး ပှၤသူၣ်ကထံမ့ၢ်နီၤ. တၢ်ဒုးမ့ၢ်ကဲထီၣ်န့ၣ် ပှၤလၢတလးအီကျါဘၣ်စံၣ်လီၤ ပှၤလၢနူၤဘိဟဲထီၣ်ဒီးပလဲၤစံၣ်အိၣ်လၢ နူၤဘိ ဒီး အဝဲတလးအီကျါဒီးနူၤဘိတၢ်လီၢ်ဟီၣ်ကဝီၤတၢ်လီၢ်တတီၤဖဲန့ၣ် အိၣ်ဒၣ်လၢကိးလၢကဆီဝါလ့အိၣ်တခါအံၤ လ့တပၤန့ၣ် လၢအဝဲနူၤဘိကဲသမံၤကၠိအခီၣ်ထံးတပၤန့ၣ် အဝဲန့ၣ်လၢစူၤလၢညါလံ တမ့ၢ်လၢစူၤခဲဘၣ် ဒီပုၢ်ဒီဝဲၢ် ပှၤလၢ ဒီပုၢ်ဒီဝဲၢ်လၢအိၣ်လၢနူၤဘိဘၣ်န့ၣ် လၢပှၤအိၣ်ထူလံၤဘၣ်န့ၣ်ဒီး အသ့ၣ်ညါဝဲလီၤမ့ၢ်နီၤ. သ့ၣ်ညါ ပသ့ၣ်ညါလိာ်သးလီၤ. သနာ်က့တၢ်လီၢ်တဖၣ်န့ၣ်အီၤဒ်န့ၣ် လၢ 93 န့ၣ် ဟဲယီၢ်လီၤဘၣ်တဘျီ ဖဲန့ၣ်ခါန့ၣ် ဘၣ်လၢယဟဲပိာ်ယပၢ်ခံ ဖဲဟဲတ့စးလါမ့ၢ်နီၤ နူၤဘိစးလါတဖျၢၣ်န့ၣ် ဘၣ်တၢ်တ့အီၤဖဲန့ၣ်ခါန့ၣ် 93 လၢ 1993 မ့ၢ်နီၤ. ဒီးတုၤလၢခဲခဲဒုး တၢ်လဲၤထီၣ်လဲၤထီလံ နူၤဘိန့ၣ် ပကတဲလၢဝ့ၢ်ဖိသ့လံမ့ၢ်နီၤ ခဲခဲဒုး ဘၣ်မနုၤအဃိလဲၣ် အဝဲလဲၤထီၣ်လဲၤထီလံမ့ၢ်နီၤ အိၣ်ဒီးတၢ်ဆိကမိၣ်တၢ်ဆါဟံၣ်နီၤ. ဖဲန့ၣ်ခါန့ၣ် လၢစူၤ 93 94 ခါန့ၣ် ပှၤလၢဟံၣ်ဒိၣ်ကတၢၢ်န့ၣ် အိၣ်မတၤတဂၤလဲၣ် အိၣ်ဒၣ်ပဒိၣ်တိလီၤဖဲန့ၣ် ပဒိၣ်အတိန့ၣ် ဟံၣ်ဒိၣ်ကတၢၢ်လီၤဖဲန့ၣ် ဒီး ပှၤလၢဟီၣ်ခိၣ်လဲၢ်ကတၢၢ်န့ၣ် ပှၤကိးဝဲဒ့ၣ်ခုပၢ်နီၤ လၢညါ မ့ၢ်ခဲပှၤသ့ၣ်ညါဒီး တသ့ၣ်ညါလၢသ့ၣ်ညါလၢၤဘၣ်. အိၣ်ခ့ တၢ်ခါန့ၣ် ပကတဲလၢ ခံခဲဒုးတမ့ၢ်လၢပှၤတနီၤတသ့ၣ်ညါဝဲလၢၤဘၣ် ဒီးစူၤဝဲန့ၣ်ပူၤက့ၤသးနံၣ် 30 ဃၣ်ဃၣ်လံစ့ၢ်ကီးမ့ၢ်နီၤ. အိၣ်ခ့ ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါမ့ၢ်နီၤ. ခဲဒုးပသ့ၣ်ညါလၢသုးက့နွံဟီၣ်ကဝီၤပူၤတၢ်အိၣ်သးဒုးတဂ့ၤလၢၤဘၣ် တနီၤနီၤဒုး သုးသဒၢအသး သုးပလဲၤသးဒုးအိၣ်လံမ့ၢ်နီၤ. အိၣ်ခ့ တၢ်လီၢ်ဟီၣ်ကဝီၤဒ်ပသ့ၣ်ညါလၢပဟၢနီၤ မဲၢ်ဖျူတၢ်ပၣ်န့ၣ်ဒုး ဆိကမိၣ်ပှၤလၢအိၣ်ဘၣ်လၢညါကသ့ၣ်ညါလီၤ. ထံကိၢ်တၢ်လီၢ်သ့ၣ်တဖၣ်မ့ၢ်နီၤ. မ့ၢ်မဲၢ်ဖျူဒုးအိၣ်လၢကျဲမုၢ်လၢ်ဖးဒိၣ်ခီၣ်ထံးတကဲး. အိၣ်ခ့ ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤကဒါတၢ်ကစီၣ်လၢခံခါတခါ ဒီပုၢ်ဒီဝဲၢ်ပတဲထီတဲယံာ်လၢၤဘၣ်. တၢ်ကစီၣ်ခံခါတခါန့ၣ်အီၤန့ၣ် ပသ့ၣ်ညါဝဲဒၣ်လၢ BGF တကပၤဃ့ထီၣ်ဝဲဒၣ်ဒ်သိးလၢ လီမ့ၣ်အူသ့ၣ်တဖၣ်ကန့ၢ်ကဒါက့ၤဝဲဒၣ်လၢ အဝဲဒၣ် မၠၣ်ဝတံၤ ဒီးရွှ့ၣ်ခိၣ်ကူာ်ဟီၣ်ကဝီၤပူၤမ့ၢ်နီၤ. ခီဖျိတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ပသ့ၣ်ညါဘၣ်ဝဲဒၣ်လၢဆၢကတီၢ်ခဲအံၤန့ၣ် BGF အဝဲသုးခိၣ်တ့ၢ်ဝ့လၢအမ့ၢ်ပှၤကတိၤတၢ်ပၢမ့ၢ်နီၤ န့ၣ် တဲဝဲဒၣ်လၢ ဘၣ်ဃးဒီးတၢ်ဖျးဝဲမ့ၣ်အူတၢ်ဂ့ၢ်တၢ်ကျိၤ စးထီၣ်ဖဲလၢကၠီၣ်တဲၣ်တပၤပတုာ်ဝဲဖျးဝဲဒၣ်မ့ၣ်အူအံၤန့ၣ် အဝဲဒၣ်လၢရွှ့ၣ်ခိၣ်ကူာ်မၠၣ်ဝတံၤဟီၣ်ကဝီၤအံၤန့ၣ် တၢ်မ့ၣ်အူလီမ့ၣ်အူသ့ၣ်တဖၣ်န့ၣ် တဲဝဲဒၣ်ပှၤလၢအသူဝဲဒၣ်အါကတၢၢ်န့ၣ် တဲဝဲဒၣ် မ့ၢ်ဝဲဒၣ်ကမျၢၢ်သ့ၣ်တဖၣ်သူဝဲဒၣ်လီၤ တဲဝဲဒၣ်. ဆၢကတီၢ်ခဲအံၤတၢ်ကီတၢ်ခဲအိၣ်ထီၣ်ဒီးကမျၢၢ်သ့ၣ်တဖၣ်မ့ၢ်ဂ့ၤ တၢ်ခီပညီ company လၢကမျၢၢ်ဖံးတၢ်မၤတၢ်လီၢ်မ့ၢ်ဂ့ၤ တၢ်ဆါဟံၣ်မ့ၢ်ဂ့ၤ ကၠိဂ့ၤကီၢ်ဂ့ၤမ့ၢ်ဂ့ၤသ့ၣ်တဖၣ်အဃိ လီမ့ၣ်သ့ၣ်တဖၣ်ပတုာ်ကွံာ်သးဒ်အံၤအဃိဒီး ကဲထီၣ်ဝဲကမျၢၢ်တၢ်ကီတၢ်ခဲန့ၣ်လီၤ. တၢ်ဂ့ၢ်အံၤအဃိန့ၣ် တဲဝဲဒၣ် သုးမီၤအဝဲ BGF န့ၣ် ဃ့ထီၣ်ဝဲဒၣ်လၢ ကၠီၣ်တဲၣ်တကပၤ တၢၣ်ပီၣ်တၢၣ်ပီက့ၤဝဲဒ်သိးလၢကန့ၢ်ဘၣ်ဝဲမ့ၣ်အူက့ၤအဂီၢ်, ကန့ၢ်ဘၣ်က့ၤလီမ့ၣ်အူအဂီၢ် ဘၣ်ဆၣ်သနာ်က့ ကၠီၣ်တဲၣ်တကပၤစံးဝဲဒၣ်လၢ သုကဘၣ်တီၣ်ထီၣ်ဝဲလံာ်တၢ်အုၣ်ကီၤသးဆူသုးမီၤစိရိၤပဒိၣ်အိၣ်တကပၤလီၤ. သုမ့ၢ်ဒိးန့ၢ်ဘၣ်လံာ်တၢ်အုၣ်ကီၤသးလၢသုးမီၤစိရိၤတၢ်န့ၣ်လီၤမးဒီး သုဟဲက့ၤဟ့ၣ်ပှၤဝံၤ သုဟဲက့ၤဆှၢထီၣ်ပတံထီၣ်က့ၤလၢပအိၣ်တပတီၢ်အံၤဒီး အဝဲန့ၣ်မးန့ၣ် ကဒိးန့ၢ် သုကန့ၢ်ဘၣ်က့ၤမ့ၣ်အူလီၤ. ဘၣ်ဆၣ်သနာ်က့နီၤ BGF တပၤန့ၣ် ဆှၢထီၣ်ဝဲလံာ်ပရၢဆူသုးမီၤစိရိၤကီၢ်စဲၣ် ပတီၢ်ပဒိၣ်အိၣ်ဘၣ်ဆၣ်သနာ်က့န့ၣ် တဒိးန့ၢ်ဘၣ်ဝဲလံာ်ပရၢတၢ်နီတမံၤဘၣ်န့ၣ်လီၤ. အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဖၠးဝဲဒၣ်မ့ၣ်အူအံၤန့ၣ် တဲဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်ခီဖျိပှၤဟဲဖၠးမ့ၣ်အူ ပှၤပတုာ်ဝဲမ့ၣ်အူအံၤန့ၣ် တဲဝဲဒၣ် ခီဖျိသးလၢ ယိၤတပၤန့ၣ် အဝဲဆှၢဝဲဒၣ်မ့ၣ်အူန့ၣ် တဲဝဲဒၣ်ဘူးဝဲဒၣ်ဒီးတၢ်လီၢ် ကိးဝဲဒၣ်လၢ ဆွေမြင့်သွန်ရည် ဆွေမြင့်သွန်ရည် ကုမ္ပဏီ တၢ်လီၢ်တဖၣ်ဒီး တဲဝဲဒၣ် အဃိသတးဒီး တဲဝဲဒၣ်လၢန့ၣ်တပၤန့ၣ် တၢ်မ့ၢ်ဝဲဒၣ်ခီဖျိလၢဘူးဝဲဒၣ်ဒီး ဝါခးဟီၣ်ကဝီၤလီၢ်လံၤ တဲဒၣ်တဘူး ဘူးဝဲဒၣ်စ့ၢ်ကီးဒီး ကၠၢဖၠးတၢ်လီၢ်ဘူးလၢန့ၣ်တပၤအဃိသတးဒီး လၢခံပှၤဖၠးမ့ၣ်အူန့ၣ် ပှၤဖၠးပၣ်ဃုာ်ဝဲဒၣ်ဒီး တဲဝဲဒၣ် ကိးဒၣ်လၢ အနုဘၣ်ကိးပနံၣ် ကိးဒၣ်ကိးပနံၣ်တဖၣ်န့ၣ်မ့ၢ်နီၤ အဃိသတးဒီးလၢခံန့ၣ် ပှၤဖၠးဃုာ်ဝဲဒီးအဝဲသ့ၣ်န့ၣ်လီၤ တဲဝဲ. ခီပညီန့ၣ်လၢ အဲၣ်ဒိးတဲဝဲခီပညီန့ၣ်လၢ မၠၣ်ဝတံၤဟီၣ်ကဝီၤပူၤန့ၣ် ပှၤလၢအသူလီမ့ၣ်န့ၣ် မ့ၢ်ဒၣ်ကမျၢၢ်လီၤ. အခီန့ၣ်လၢပှၤလၢမၤတၢ်လၢ casino casino တဖၣ်န့ၣ် တဘၣ်ဃးဒီးအဝဲသ့ၣ်ဘၣ်ဒ်န့ၣ်လီၤ. အဃိသတးဒီးတၢ်ဂ့ၢ်ဝဲန့ၣ် ယအဲၣ်ဒိးတဲလၢအထီလၢၤဘၣ်မ့ၢ်နီၤ တဲတဘၣ်န့ၣ်ဘၣ်လီၤ. အဃိန့ၣ် အဲၣ်ဒိးတဲခီပညီန့ၣ် BGF န့ၣ် ဃ့ထီၣ်က့ၤဝဲမ့ၣ်အူ ဒ်သိးလၢကန့ၢ်ဘၣ်က့ၤဝဲလီမ့ၣ်အူသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ခိၣ်သ့ၣ်အီၤဒုန့ၣ် ခီဖျိလၢ ယိၤအီၤဒုတဲန့ၢ်ဝဲသ့ၣ် သုမ့ၢ်လီၢ်ကီက့ၤလီမ့ၣ်အူအီၤဒုန့ၣ် မ်သုကပတံထီၣ်ဝဲလံာ်ပရၢလံာ်တၢ်အုၣ်သးလၢသုးမီၤစိရိၤကနဲၣ်လီၤဟ့ၣ်သုလံာ်ပရၢဘ့ၣ်ဘ့ၣ်, လံာ်ပရၢသုမ့ၢ်ဒိးန့ၢ်ဘၣ်ဒီး သုဟဲက့ၤဟ့ၣ်ကဒါပှၤဒီး ပကရဲၣ်ကျဲၤကတီၤဒ်န့ၣ်မ့ၢ်နီၤ. ခီပညီန့ၣ် အစၢဖျါလီၤ. ယိၤန့ၣ်တပာ်လုၢ်ပာ်ပှ့ၤဝဲဒၣ် ပကညီဖိနီတစဲးဘၣ်. ကွၢ်ဝဲဒၣ်တၢ်အိၣ်သးလၢ မီၤစိရိၤဒီး အဝဲသ့ၣ်ဘၢၣ်စၢၤလီၤ. ပယီၤမ့ၢ်ဝံၤဒီး ယိၤန့ၣ်ဝံၤလီၤ ဒ်န့ၣ်လီၤ. အဃိန့ၣ် အဝဲသ့ၣ်အိၣ်လၢတၢ်ဘၢၣ်စၢၤဝဲန့ၣ် အဝဲသ့ၣ်ကြၢးလၢသ့ၣ်ညါလီၤသးလံမ့ၢ်နီၤ. အလုၢ်အပှ့ၤအိၣ်ထဲလဲၣ် ယိၤသ့ၣ်တဖၣ်န့ၣ် သနာ်က့န့ၣ် လၢပမ့ၢ်ကွၢ်လၢ BGF တကပၤတဲဝဲအီၤဒ်န့ၣ် တနံၣ်ဒီးတနံၣ်န့ၣ် အဝဲသ့ၣ်ဟ့ၣ်ပာ်ဝဲဒၣ်စ့အပာ်ကီးအိၣ်မ့ၢ်နီၤ လၢဘၣ်ဃးလီမ့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ခီပညီဒ်သိး ဟ့ၣ်ပာ်ဝဲစ့သ့ၣ်တဖၣ်အိၣ်လၢအကကွဲၢ်တဖၣ်ကကွဲၢ်လီၤစ့ယိၤန့ၣ်. ဘၣ်ဆၣ်သနာ်က့တၢ်လၢယိၤန့ၣ် စးဘံနါမလဲၣ်ဒ်သိးပယီၤလီၤ အတလီၤဆီလိာ်သးဘၣ်မ့ၢ်နီၤ. အဃိန့ၣ် ပအဲၣ်ဒိးတဲခီပညီ BGF မ့ၢ်ဂ့ၤ DKBA မ့ၢ်ဂ့ၤ ပှၤလၢဟူးဂဲၤဖဲန့ၣ်မ့ၢ်နီၤ အဝဲလၢဘၣ်ထွဲဘၣ်ဃးဒီးပကညီလီၤအဃိန့ၣ် တၢ်အိၣ်သးအဖီခိၣ်န့ၣ် ပတဃူတဖိးဘၣ်မဲာ်ညါ လၢတၢ်တမံၤမံၤအဖီခိၣ်ဒီး တၢ်ဖီၣ်ဃံးပှၤလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်လၢ အဝဲတၢ်ဒိးကဲန့ၢ်ပှၤအံၤန့ၣ် ကဲထီၣ်က့ၤဝဲဒၣ် ပတၢ်ကီတၢ်ခဲဒီး ပှၤထံၣ်ဆံးက့ၤပှၤအံၤ ဒီးခဲန့ၣ်ဖျါဆၢလီၤ တၢ်လၢယိၤန့ၣ် တပာ်လုၢ်ပာ်ပှ့ၤစ့ၢ်ကီးဝဲဒၣ်ပပှၤကလုာ်ကညီဖိဘၣ်. တမံၤအီၤဒ်န့ၣ် ပယီၤမ့ၢ်မၢလီၤန့ၣ် အဝဲန့ၣ် ပျံၤပယီၤလီၤ တၢ်လၢယိၤန့ၣ်မ့ၢ်နီၤ. ဒ်ပယီၤမ့ၢ်မၢအီၤဒီးမၤဝဲလီၤ. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဖးဒိၣ် အခဲအံၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဘၣ်ဃးဒီးပယီၤအခိၣ်ဒိၣ်နၢ်လဲၢ်လၢ ထံရူၢ်ကီၢ်သဲးအပှၤဘၣ်မူဘၣ်ဒါဒိၣ်ထီသ့ၣ်တဖၣ် ကဲတဲတၢ်အဒိလိၤလိၤန့ၣ် ဒ်သိး NUG ခိၣ်နၢ်အတၢ်တဖၣ်လၢအဒိၣ်ထီသ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်လၢဝ့ၢ်ဘီကီးပူၤန့ၣ် ပှ့ၤဟံၣ်ပှ့ၤဃီ ယိၤဟ့ၣ်အီၤတၢ်ခွဲးတၢ်ယာ်မျးကယၤပှဲၤပှဲၤလီၤ အဝဲသ့ၣ်တဖၣ်န့ၣ် ဒီးအဝဲသ့ၣ်ဟံၣ်ဃီသ့ၣ်တဖၣ်စ့ၢ်ကီးန့ၣ် တဆီလီၤဝဲဒၣ် PDF ဒူ PDF နီတယၤ ဆီလီၤဝဲနီတယၤဒ်သိးသိးလီၤ. အဝဲဒၣ် မီၤစိရိၤသူဝဲဒၣ်နီတယၤတဘ့ၣ်အံၤလီၤ. ပှၤလၢဟူးဂဲၤလၢတဖၣ်န့ၣ်သ့ၣ်ညါလီၤ. ဘၣ်မနုၤအဃိလဲၣ် စ့မ့ၢ်နၢၤတဂၤန့ၣ် အိၣ်သ့လီၤယိၤကီၢ်န့ၣ် အခီပညီဖျါန့ၣ်လီၤ တၢ်လၢယိၤန့ၣ်မ့ၢ်နီၤ. လၢမ့ၢ်ဖျါထီၣ်တသ့တဘၣ်လၢမၤတသ့မၤတဘၣ်မးတၢ်လၢယိၤန့ၣ် ဝၤခိၣ်ဝၤခံတဘၣ်မးလီၤ မၤအိၣ်က့ၤအမဲာ်လီၤ. အဃိတၢ်န့ၣ် လၢပကညီခိၣ်နၢ်စ့ၢ်ကီးလၢအိၣ်သူၣ်လီၤသး လၢကၠီၣ်တဲၣ်ကီၢ်တကပၤနာ်က့န့ၣ် အဝဲသ့ၣ်ကဘၣ်အိၣ်ဝဲ ကဘၣ်ဟ့ၣ်ကျိၣ်ဟ့ၣ်စ့ဒီဒူၣ်လီၤ လၢနကအိၣ်လၢယိၤကီၢ်အဂီၢ်န့ၣ်. ဒီးဒဲကဝီၤလၢအိၣ်သူၣ်လီၤသးစ့ၢ်ကီးန့ၣ် တနံၣ်ဒီးတနံၣ်စ့ၢ်ကီးန့ၣ် ပှၤဘၣ်ငါဝဲဟီၣ်ခိၣ်ကပ့ၤသ့ၣ်တဖၣ်န့ၣ် နာ်က့ယိၤန့ၣ် အီၣ်ဝဲဒီဒူၣ်စ့ၢ်ကီးလီၤ. အဃိမ့ၢ်နီၤ တၢ်လၢယိၤဒီးပယီၤန့ၣ် မ့ၢ်ဒၣ်တၢ်ဒ်သိးသိးလီၤ. ခီပညီန့ၣ် ကလုာ်တကလုာ်လၢနထံနကီၢ်တၢ်ပၢတၢ်ပြးမ့ၢ်တအိၣ်ဘၣ်န့ၣ် ကလုာ်ဂၤတပာ်ကဲနၤဘၣ်ဖျါဒ်န့ၣ်မ့ၢ်နီၤ. Okay ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်ဟီဒုဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကမ့ၢ်ဒၣ်တုၤလီၤ. တၢ်အိၣ်သးခဲခဲဒီး ခါလၢကဟဲဒီး ဆိကမိၣ်ဒီး ကကိၢ်ကလၢာ်ဒီးအိၣ်အါထီၣ်န့ၣ်အလီၢ်လီၤမ့ၢ်နီၤ. တၢ်အိၣ်သးအဖီခိၣ်အံၤ သနာ်က့ဒီး တၢ်တကိၢ်တကလၢာ်ဘၣ်ဒီးတသ့စ့ၢ်ကီးဘၣ်. မီၤစိရိၤတဖုအံၤ နအိၣ်ခုၣ်ခုၣ်ဒီးအဝဲမၤနၤထၢထၢလီၤမ့ၢ်နီၤ. နအိၣ်လၢခုၣ်ခုၣ်ဒီးနဘၣ်တၢ်ခုၣ်လီၤ, နအိၣ်လၢတၢ်ကိၢ်ဒီးနဃ့ထီၣ်လီၤ အဖျါဒ်န့ၣ်အဃိန့ၣ် တလီၤဆီလၢၤဘၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ်မ့ၢ်နီၤ. တနံၤဒုးကပတုာ်ဘၣ်စၢၤတၢ်ဂ့ၢ်တၢ်ကျိၤထဲအံၤလီၤ ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးတနံၤအံၤဖးဝဲတၢ်ကစီၣ်ဒီးပာ်ဒီးအဝဲတၢ်ဂ့ၢ်တၢ်ကျိၤလၢနိၣ်ဘိဒီး သ့ၣ်နီၣ်ဘၣ်က့ၤလၢပူၤကွံာ်မ့ၢ်နီၤ. အဝဲနိၣ်ဘိ တၢ်လၢပပအိၣ်လၢညါနိၣ်ဘိခါန့ၣ် ပမ့ၢ်ဘၣ်သးလဲၤပှဲၤဘုသးန့ၣ် ပလဲၤလၢလၢပဟၢ လၢခံလၢပဟၢ ပှၤဖျိးဝံၤလၢပဟၢတအိၣ်လၢၤဘၣ်လီၤဒုဒီး ဘၣ်လဲၤလိာ်မဲာ်ဖျူဒီးဘၣ်လဲၤဃီၤလီၤ အဝဲသူမှဲကၢခိၣ်ဒီးလဲၤလဲၤတုၤလၢ အဝဲဒၣ်စိကျိ အဝဲ စိကျိဝဲဒီးဘၣ်ခီထီၣ်ဃီထီၣ်ဒီးစိကျိ ဝၢ်လီၤတိၤဖီလာ်ဃီဃီဃီတုၤလၢစိကျိဒဲကဝီၤတဖဲန့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် တၢ်သ့ၣ်တဖၣ်န့ၣ်ဒီးလၢအပူၤကွံာ်အနံၣ် 30 ဘျဲၣ်ဃၣ်ဃၣ်လံ ပှၤလၢလဲၤခီဖျိဘၣ်သ့ၣ်တဖၣ်ဒီးကသ့ၣ်ညါဝဲလီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုးပကိးလၢာ်ယဲတလၢာ်လၢၤဘၣ်မ့ၢ်နီၤ. Okay တၢ်ဒီပုၢ်ဒီဝဲၢ်နီၤ ဂီၤနံၤဟါနၤလၢအဂ့ၤခဲလၢာ် မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.